ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မ့ၢ်ထီၣ်သီအတၢ် ယအိၣ်ဆူၣ်အိၣ်ချ့ ယဆိကမိၣ်သးလၢကပှဲၤဒီးဂံၢ်ဒီးဘါခဲလၢာ်ခဲဆ့ ကိးဒံကိးဂၤဒဲးနီၤ, ဆၢဂ့ၤဒီပုၢ်ဝဲၢ်ကိးဂၤဒဲး လၢအအိၣ်လၢကီၢ်ပူၤကီၢ်ချၢလၢကညီကီၢ် တၢ်ဖံးတၢ်မၤလၢဘၣ်သဂၢၢ်သ့ၣ်တဖၣ်, ဒီးလၢဃုာ်ဒီးတၢ်ပၢၢ်ဆၢ သိၣ်ဒူအတၢ်မၤသ့ၣ်တဖၣ်, ပနာ်သပှၢ်တၢၢ်ဒီးပဆၢဂ့ၤဆၢဝါလၢကပူၤဖျဲး ကအိၣ်ပူၤအိၣ်ဖျဲး ကဒိးတၢ်ကဟုကယာ်လၢတၢ်ထံတၢ်တီလၢအသူပူၤသ့ၣ်တဖၣ်န့ၣ်လီၤ. ယအိၣ်ဒီးတၢ်ကစီၣ်တခါလၢဝဲဒၣ်တၢ်ကစီၣ်သန့လၢ Top News Live နီၤ, တၢ်တခါအံၤန့ၣ်ခီဒုး တမ့ၢ်ထဲ Top News Live တဲဝဲဘၣ်, တၢ်ကစီၣ်မဟါတခါ ဖဲလၢ ယတၢ်ပဲာ်ထံနီၤဖးအိၣ်တခါမ့ၢ်နီၤ, ယတထံၣ်ဒံးတၢ်ကစီၣ်တခါဒံးဘၣ်, တၢ်ကစီၣ်တခါအံၤပာ်လီၤဝဲဖဲတနံၤညါအံၤ ကပူၤကွံာ် 3 နၣ်ရံၣ်, ပာ်လီၤဝဲခါအံၤန့ၣ် 4 နၣ်ရံၣ် ထဲန့ၣ်တၢ်လီၤ. ယကနၣ်ကနၣ်အဝဲဒၣ်အံၤအလိၤလိာ်သးဒီးတၢ်ပဲာ်ထံနီၤဖး, ဒီးတၢ်ပှၤတတဲပှၤဘၣ်နာ်က့ တၢ်ပကွၢ်တၢ်ဟူးတၢ်ဂဲၤသ့ၣ်တဖၣ်, ဒီးတၢ်လီၣ်ဖျါထီၣ်သးလၢထံပူၤကီၢ်ပူၤသ့ၣ်တဖၣ်လၢထံရူၢ်ကီၢ်သဲးပသ့ၣ်ညါ, ပကွၢ်ဒီး ပှၤကိးဂၤဒဲးသ့ၣ်ညါလီၤ. တၢ်မ့ၢ်ပှၤတတဲ တၢ်ကစီၣ်ဒီး တၢ်ပဲာ်ထံနီၤဖးဒ်သိးယၤဘၣ်အဃိသတးန့ၣ် ပှၤ ခီဖျိလၢ ကအိၣ်ဒၣ်ကဒဲကဒဲဒ်ကတဲမး, သနာ်က့ဒီး ယဆိကမိၣ်သးလၢနသုထံၣ်ဒၣ်န့ၣ် ဒီပုၢ်ဝဲၢ်ကွၢ်တၢ်အါတက့ၢ်န့ၣ် အကလီၤကျိာ်လီၤသး နာ်က့ဘၣ်တဘၣ်တသ့ၣ်ညါဘၣ်. တၢ်ကစီၣ်တခါအံၤန့ၣ် ပာ်ဖျါထီၣ်ဝဲဒၣ်လၢပၢၤကီၢ်ခိၣ်တဂၤ, ဒီးအမ့ၢ်ပၢၤကီၢ်ခိၣ်လီၢ်လံၤလၢအမၤတၢ်လိၤလိၤဘျၢဘျၢတၢ်တီတၢ်လိၤ, ဒီးအိၣ်ဃူဝဲဒၣ်တၢ် အတၢ်ပၢတၢ်ပြးလၢအဘၣ်ဃးဒီး democracy ထီဘိ, ဒီးကျဲးစၢးမၤဘၣ်ဘျိးဘၣ်ဒါက့ၤတၢ်ဂ့ၢ်တၢ်ကျိၤလၢပဒိၣ်တဖုဒီးတဖုအတၢ်ကီတၢ်ခဲကဲထီၣ်သး, ဘၣ်ဆၣ်တနံၤညါအံၤ အဝဲတၢ်ကတိၤလၢပာ်ဖျါထီၣ်ဝဲဒၣ်အံၤန့ၣ် ပတနၢ်ဟူဘၣ်နီတဘျီဘၣ်နီၤ, ဒီးတဆိကမိၣ်လၢအဝဲဒၣ် အတၢ်ပာ်ဖျါထီၣ်ဝဲအံၤ ကမ့ၢ်တၢ် ဒ်သိးအတဲဝဲအသိး ဆိကမိၣ်ဝဲအသိး, ဒီးပှၤအါဂၤကမၢကမၣ်ဝဲစ့ၢ်ကီးန့ၣ်လီၤ. ယကယုၢ်မးတၢ်ကစီၣ်တခါအံၤ ဒီးတၢ်ပဲာ်ထံနီၤဖးအခိၣ်တီဒ်အံၤနီၤ, သုးအတၢ်စိတၢ်ကမီၤဟူးဆူၣ်ထီၣ်လၢကီၢ်ကၠီၣ်တဲၣ်ပူၤလံ. သုးတၢ်စိတၢ်ကမီၤဟူးဆူၣ်ထီၣ်လၢကီၢ်ကၠီၣ်တဲၣ်ပူၤလံ. ပတဲနာ်က့လၢသုး သုးတဟဲပာ်ဖျါထီၣ်သးနီတဂၤဘၣ်, သုးန့ၣ်အိၣ်လၢသုး သုးခိၣ်အသုးဖိန့ၣ် အိၣ်ဒီးတၢ်ဒိကနၣ်တၢ်ရဲၣ်တၢ်ကျဲၤအိၣ်ခိး လၢကဒုးတၢ်လၢထံကီၢ်အဂီၢ်လီၤ. ပတဲတၢ်တၢ်ဂ့ၢ်တခါအံၤန့ၣ် ခီဖျိလၢတၢ်ပၢတၢ်ပြးန့ၣ် အဝဲပတီၢ်ထီဒီးယီၤဝဲဒၣ်ဒိၣ်မး, ယီၤဝဲဒၣ်ဒိၣ်မးလၢပနၢ်ပၢၢ်အီၤတသ့ဘၣ်. ပကတဲမးနီၤ, တၢ်ဂ့ၢ်စးထီၣ်ခီၣ်ထံးအခီၣ်ဘိန့ၣ် တၢ်ပျံၤအသးန့ၣ် ခီဖျိလၢထံဆၢကီၢ်ဆၢအတၢ်ဂ့ၢ် တၢ်တၢတမံၤ, ထံဆၢကီၢ်ဆၢအတၢ်ဂ့ၢ် ပဒိၣ်တဆၢထၢၣ်ဆိကမိၣ်ကိၢ် လၢက ဒိးတကဲဒီး ကမၤဆၢ ကဖီၣ်ဆၢ ကစံးဆၢ ကကတိၤဆၢဝဲဒၣ် ထံကီၢ်တဘ့ၣ်လၢအဘၣ်ဂံၢ်ဂူာ်ဒီးကီၢ်ကၠီၣ်တဲၣ်ဘၣ်, ဒီး တၢ်မၤသးဒ်န့ၣ် ကဲထီၣ်ဝဲဒၣ်တၢ်ဟးဂူာ်ဟးဂီၤလၢအပူၤကွံာ်အစိၤတဖၣ်စိၤ, တၢ်တၢတမံၤ, တၢ်ခံမံၤတမံၤန့ၣ် တချုးလၢလဲၤတၢ်ကစီၣ်ဘၣ်နီၤ, တၢ်ခံမံၤတမံၤန့ၣ် မ့ၢ်ဝဲဒၣ် တၢ်ဘၣ်ယိၣ်ဝဲဒၣ်ပှၤတဂၤအတၢ်စိတၢ်ကမီၤ ကအါတလၢ လၢထံပူၤကီၢ်ပူၤ ဒ်သိးလၢအပူၤကွံာ် ဒ်သိးလၢပှၤသ့အတၢ်စိတၢ်ကမီၤန့ၣ် ခီဖျိလၢအဝဲဒၣ် control ဝဲဒၣ် တၢ်စိတၢ်ကမီၤခဲလၢာ်ခဲဆ့ ကရူၢ်ကရၢခဲလၢာ်လၢ တအိၣ်ဒီးဘၣ်န့ၣ် အိၣ်မူဝဲဒၣ်တသ့ဘၣ်, ကဘၣ်အိၣ်ဒီးအီၤ, ဒီးကဘၣ်ထံၣ်ဃုာ်ဒီးအတၢ်ဖံးတၢ်မၤခဲလၢာ်ခဲဆ့ ဒီးကဘၣ်ဒိၣ်စိဝဲထဲလၢ government တဖုလၢ အဝဲဒၣ်သူၣ်ထီၣ်ထီထီၣ်ပာ်ထီၣ်ဝဲဒၣ် ခီဖျိလၢအိၣ်ဒီးတၢ်ဘၣ်ယိၣ်ဒ်အံၤ စးထီၣ်ကဒီးအသးတဘျီအဃိသတးန့ၣ် တၢ်ဂဲၤထံဂဲၤကီၢ်လၢထံရူၢ်ကီၢ်သဲးလၢကီၢ်ကၠီၣ်တဲၣ်ပူၤ ဟူးဝးထီၣ်ဝဲဒၣ် နီၢ်ယတၢ်ဆၢကတီၢ်အိၣ်မ့ၢ်အါန့ၣ် အဲၣ်ဒိးဟဲပဲာ်ထံနီၤဖးတဘျုးကပၤညါ, တၢ်တခါအံၤတမ့ၢ်ထဲ ပတဲမး သုးမုၢ်ဒိၣ်ဘၣ်, တဘျုးကပၤ အတၢ်ရဲၣ်တၢ်ကျဲၤ ပ Okay ပမ့ၢ်တဲမးလၢတၢ်တဘျုးကပၤ တၢ်ရဲၣ်တၢ်ကျဲၤသနာ်က့သ့ၣ်ဂ့ၤန့ၣ် အတယၢဃၢထဲလဲၣ်, မ့ၢ်ဖှံနီၣ် အဝဲဒၣ်ပတဲမး ခုထၣ်စံၣ် ဒီး အဝဲဒၣ် အတနၢၤဘၣ်. မ့ၢ်ထ့သိးနာ်က့ အဝဲဒၣ်တနၢၤဝဲဒၣ်ဘၣ်. အဝဲဒၣ်န့ၣ်မ့ၢ်တၢ်ပဲာ်ထံနီၤဖးနီၤ. ကဲကလဲၤလၢတၢ်ကစီၣ်တဲဝဲဒၣ်လီၤနီၤ. အဝဲဒၣ်ဘျီၣ်ဝါကရူၢ်တဂၤနီၤ မ့ၢ်ဝဲဒၣ်လၢသုးအဝဲပၢၤကီၢ်ခိၣ်ဖးဒိၣ်လီၢ်လံၤ စ့ရံဖံစူး တ့မံယါဝ့ၢ်နီၤ, အဝဲဟဲဒၣ်ပာ်ဖျါထီၣ်ဝဲဒၣ် တဲဝဲဒၣ် ယဝဲဒၣ်အံၤ သးဝဲဒၣ်သးတဘၣ်သူၣ်ဘၣ်သးတၢ်သ့တၢ်စိတၢ်ကမီၤနီတဘျီဘၣ်. ဘၣ်မတၤဒ်လဲၣ် လၢာ်ဆၢလၢာ်ကတီၢ်ဒီးက့ၤဂုၤက့ၤလၢလီၢ်ခံနီၤ, ဒီး တမံၤကဒီးန့ၣ် သးမ့ၢ်ပှၤလၢအထီဒါတၢ်ဂ့ၢ်ဒ်အံၤန့ၣ်ထီဘိလီၤ. တဲဝဲဒ်န့ၣ်, ဘၣ်ဆၣ်သနာ်က့ တဲဝဲဒၣ်နီၤ, လၢတၢ်တဆိကမိၣ်အပူၤဘၣ်, ပှၤတဆိကမိၣ်လၢသးကမ့ၢ်ပှၤလၢအဒံး, အဆိကမိၣ်တၢ်ဒံးဘၣ်မး, ပာ်ဖျါထီၣ်ဝဲဒၣ်ပှၤသ့တၢ်စိတၢ်ကမီၤလၢအမ့ၢ်သုးခိၣ်ဖးဒိၣ်ခံဂၤလၢတၢတဂၤန့ၣ် အမ့ၢ်ဝဲဒၣ် ဖိန့ၣ်ပြ့ တိနၣ်စူလါနိဒီး ဖိန့ၣ် စိၤလယုၢ်စူလါနိ, ပှၤခံဂၤအံၤမ့ၢ်ဝဲဒၣ် ပှၤဘၣ်မူဘၣ်ဒါဖးဒိၣ်လၢနူထီပြါသးစီၤပၤ ပှၤဟ့ၣ်ကူၣ်ဟ့ၣ်ဖးတၢ် အပတီၢ်ထီဒိၣ်မး သုးခိၣ်ဖးဒိၣ်လံ ကဲဒီး ပတီၢ်ထီဒိၣ်မး လဲၤမၤခဲးတၢ်လၢ လိၣ်လၢပၤအခၢၣ်စးသ့ဝဲဒၣ်နီၤ. ဖဲလၢစီၤပၤတချုးဘၣ်ဒီး တကဲဘၣ်တသ့တဘၣ်ဘၣ်အခါ ဒီးလီၤဆီမ့ၢ်ပှၤခံဂၤ ပှၤကီၢ်ကၠီၣ်တဲၣ် ကီၢ်ကၠီၣ်တဲၣ်ကိးဂၤဒဲး ပှၤယိၤကီၢ်ဖိအၢၣ်လီၤဝဲလၢမ့ၢ်ပှၤလၢအအိၣ်ဒီးတၢ်တီတၢ်လိၤတၢ်လိၤတၢ်ဘျၢလၢတၢ်ပၢတၢ်ပြးတကပၤ အဲၣ်ထံအဲၣ်ကီၢ် တဖျဲးပသံးဘၣ် ဘၣ်ဆၣ်သနာ်က့လၢထံရူၢ်ကီၢ်သဲးတကပၤ ဘၣ်ဆၣ်သနာ်က့ တီဒီးအမူဒါ တီဒီးတၢ်အၢၣ်လီၤ ပှၤခံဂၤ မ့မ့ၢ်ပှၤသၢဂၤတဂၤန့ၣ် ယတတဲဒံးဘၣ်, အကဲ ခဲကီတစဲး. အဃိသတးန့ၣ် အဝဲပာ်ဖျါထီၣ်ဝဲဒ်န့ၣ် ထိၣ်သတြီၤဝဲတၢ်အဒိဝဲန့ၣ်န့ၣ် မ့ၢ်ထံဂၢၢ်ကီၢ်ဂၢၢ်ထီၣ်က့ၤဝဲဒၣ်နီၤ, ပှၤထံဂၤကီၢ်ဂၤလၢကဟဲဆီၣ်သနံးဒီးကဟဲဂုာ်န့ၢ်ကီၢ်ကၠီၣ်တဲၣ်အတၢ်ဘၣ်ဘျုးဘၣ်ဖှိၣ်န့ၣ် မၤဝဲတဘူၣ်ဘၣ်. မ့မ့ၢ်ခါအံၤလၢတၢ်အိၣ်သးခါအံၤန့ၣ် ထံၣ်ဝဲဒၣ်လၢ ပယီၤနာ်က့ ကျဲးစၢးဂုာ်န့ၢ်ဝဲဒၣ်ယိၤအတၢ်ကဲဘျုးကဲဖှိၣ်ဒီးဒိးကဲဝဲတၢ်အမျိုးအါမး ခဲဘိဒံးစ့ၢ်ကီး ပၢၤကီၢ်ခိၣ် ထၣ်စ့ရံဖံစူးန့ၣ် အဝဲ တ happy ဘၣ်မး တစဲးဘၣ် တဲဝဲဒၣ် ပဒိၣ်တဖုအံၤနီၤ လၢအခၢၣ်စးအခိၣ်ဒိၣ်ကတၢၢ်မ့ၢ်ဝဲဒၣ် ကီၢ်ခိၣ်အပၢ်န့ၣ် အဝဲဒၣ်လဲၤပီဒီသိၣ်ဒီယၢၤဝဲဒၣ်ဒီး Cambodia အပဒိၣ်လီၢ်လံၤလၢအအိၣ်ဒီးတၢ်စိတၢ်ကမီၤလၢအမံၤလၢ ဟုစ့ၣ် ဒီးအဝဲဒၣ်မ့ၢ်ဝဲဒၣ်ပှၤအၢပှၤသီဒီးပှၤဆါထံဆါကီၢ်န့ၣ်လီၤ. အဝဲပာ်ဖျါထီၣ်ဝဲဒ်န့ၣ်နီၤ. လၢအပူၤကွံာ်န့ၣ် သးဝဲဒၣ်သးမၤစၢၤတ့ၢ်လံပဒိၣ်န့ၣ်တဘျုးဖုလံ လၢတၢ်ဆီထီၣ်ဝဲဒၣ် တၢ်ပၢတၢ်ပြး လၢကပၢပြးထံကီၢ် ကဘၣ်ဆီဒ်လဲၣ်မၤဒ်လဲၣ်န့ၣ် ပှၤကိးသးပှၤဃ့သးသးမၤစၢၤအီၤ ဒီးတကးဒံးဘၣ်န့ၣ် အပတီၢ်တုၤလၢ အပှၤကကိးမးလၢလူတိၤမး အစိၤဖဲ အပူၤကွံာ်န့ၣ်နီၤ ဖဲလၢသုးပၢတၢ်စိၤန့ၣ် တၢ်ကိးသးနီၤ ဖါတံၢ်တူၤန့ၣ် တၢ်ကိးသးလၢ ဟဲကဲန့ၢ် ယဖီလာ်ယသဃဲၤဒီး ယကမၤစၢၤနၤနီၤ အၢၣ်လီၤသးဒီးကျိၣ်ဒီးစ့နာ်က့သးတမၤဘၣ်မတၤဒ်လဲၣ်လၢသးတစဲးတၢ်ဂုာ်ဆူၣ်တၢ်စိတၢ်ကမီၤဘၣ်. ဘၣ်ဆၣ်တနံၤညါအံၤ သးကွၢ်ဃီၤ ပဒိၣ်တဖုအတၢ်ဖံးတၢ်မၤ ဒီးပှၤလၢအကလဲၤခဲး အဟံးခဲးပဒိၣ်အတၢ်စိတၢ်ကမီၤန့ၣ် တကဲထီၣ်တၢ်မၤလၢၤဘၣ် တဲဝဲဒၣ်နီၤ. သးတဲညီလိၤလိၤ သးကိးသတြီထီၣ်မၢသုးဟဲဖီၣ်က့ၤတၢ်စိတၢ်ကမီၤ ဒီးဆီလီၤက့ၤတၢ်ပၢတၢ်ပြးလၢအသီတဘျီကဒီး မ့တမ့ၢ်ဘၣ် ကိးသတြီထီၣ်လၢမ် ပဒိၣ်န့ၣ်ကဖျိးကွံာ်အတၢ်ပၢတၢ်ပြးဒီး ဒိးတၢ်ဃုထၢလၢအသီကဒီးတဘျီန့ၣ်လီၤ. ဒီး ဒီပုၢ်ဝဲၢ်ကညီဖိသ့ၣ်, ပၢၤကီၢ်ခိၣ်တဂၤလၢအမံၤလၢ စ့ရံဖံစူးတဂၤ အဝဲတၢ်ထံၣ်ပကိးလၢ การมองการเมือง มองการเมือง ปี 25 မး 2025, 68 အဝဲတၢ်ကွၢ်ကၠိခါဆူညါန့ၣ် တဲဝဲဒၣ်နီၤ ဘၣ်မတၤဒ်လဲၣ် ကီၢ်ခိၣ်တဂၤအံၤန့ၣ် အမ့ၢ်ပှၤလၢအညါဘီၣ်အတၢ်တသ့ၣ်ညါတၢ်နီတမံၤဘၣ် တဲဝဲဒၣ်တၢ်ဒိၣ်တုာ်ခိၣ်ပှဲၤဒီးတအိၣ်က့ဘၣ်, ဒီးတၢ်တနၢ်ပၢၢ်တၢ်ဘၣ်, အဝဲပှၤသံကွၢ်ဒီး စံးဆၢကွၢ်တဂ့ၤ ပၢၤဃာ်ကွၢ်ပာ်စၢၤနသးဒီး အဝဲဒၣ်စံးဆၢဝဲချ့ချ့ တၢ်ဂ့ၢ်လၢအနာ်ဝဲတပၢၢ်ဘၣ်. အဃိသတးန့ၣ် ပာ်ဖျါထီၣ်ဝဲဒၣ်အတၢ်မ့ၢ်တၢ် လၢအဝဲဒၣ်န့ၣ် မ့ၢ်ကဲဒံးဝဲတထံးန့ၣ် တၢ်ကလီၤမဲာ်ဆှးလၢထံကီၢ်ဂၤအမဲာ်ညါ, ဒီးအဂၤတမံၤကဒီးန့ၣ် တဲဝဲဒၣ်ဒ်အံၤနီၤ တၢ်ဂ့ၢ်လၢပှၤတၢၣ်အီၤလၢအစ့ ဘျၢလီၤဃုစ့ လၢ တၢ်လၢနကဲထံကီၢ်ခိၣ်နၢ်န့ၣ် နစ့တၢ်မၤသကိးဘျၢလီၤဃုစ့ နဖီၣ် နအိၣ်ဒီးနစံးဝဲယဲဖးဒိၣ်ဖးလံၤတန့ၢ်ဘၣ်နီၤ, အတၢ်ထံကီၢ်တၢ်ဘျၢအိၣ်ဝဲ, အဃိသတးန့ၣ် ကဘၣ်တၢ်ဆၢတဲာ်အီၤဖဲ February အံၤ, သးဆိကမိၣ်လၢတၢ်ဂ့ၢ်ဝဲအံၤန့ၣ် အိၣ်ခံထံၣ်လီၤ. တၢတထံၣ်န့ၣ် အဝဲဒၣ်န့ၣ် ကဃ့ဟးထီၣ်လၢအလီၢ်လၤမူဒါ, ခံထံၣ်ထံၣ်န့ၣ် အဝဲကပာ်ပတုာ်ကွံာ်ဝဲဒၣ် ခီဖျိ ဟ့ၣ်လီၤတၢ်ကလုၢ်ယဖျိးကွံာ်ပဒိၣ်တဖုအံၤလံဘျီန့ၣ် ကဒိးတၢ်ဃုထၢက့ၤလၢအသီ, မ့ၢ်ဖျိးကွံာ်ပဒိၣ်တဖုအံၤဘျီန့ၣ် ကီၢ်ကၠီၣ်တဲၣ်ဒီတဘ့ၣ်ညါန့ၣ် ဘၣ်တၢ်ဃုထၢက့ၤ စီၤစီၤဘျီၣ်ဝါ အကရူၢ်မ့ၢ်ဘၢလၢအသီခဲလၢာ်ခဲဆ့လီၤ. အဃိသတးန့ၣ် နီၢ်ကီၢ်တၢ် စိတၢ်ကမီၤလၢဟဲလၢတၢ်ဂုာ်ဆူၣ်လၢသုးလၢသံၣ်န့ၣ် သးတကးဘၣ်လီၤတံၢ်လံ ဘၣ်ဆၣ်သနာ်က့ တၢ်မ့ၢ်မၤအသးဒ်အံၤန့ၣ် သုးမ့ၢ်ဟဲဖီၣ်မ့ၢ်ဟဲပၢတၢ်န့ၣ် သးဆိကမိၣ်လၢကဂ့ၤဒၣ်ဃီနီၤ, ကဂ့ၤနီၢ်မ့ၢ်ပဒိၣ်တဖု လၢအသိဝဲဒၣ်ကျိၣ်စ့ အဝဲဒၣ်ကးဘၢဝဲဒၣ်ပှၤထံဖိကီၢ်ဖိအမဲာ်သၣ်ဒီးပှ့ၤဝဲပှၤထံဖိကီၢ်ဖိသ့ၣ်တဖၣ် ဒီးအတၢ်ကူၣ်တၢ်ဖးလၢကဒိးန့ၢ်က့ၤခါဆူညါန့ၣ် မ့ၢ်ဝဲဘျုးဖှိၣ်လၢနီၢ်ကစၢ်အဂီၢ် လၢထံကီၢ်ဃီန့ၣ်နီၤ ဟးဂူာ်ဟးဂီၤဝဲဒၣ်, အဝဲဒၣ်န့ၣ်မ့ၢ်ဝဲဒၣ် စ့ရံဖံစူး အတၢ်ကတိၤဒီးပာ်ဖျါထီၣ်ဝဲဒၣ်, ဒီးယဟဲကတိၤဒီး ပျးက့ၤလၢကညီကျိာ်န့ၣ်လီၤ. အဝဲဒၣ်အံၤမ့ၢ် တၢ်ဟူးတၢ်ဂဲၤ ကဲထီၣ်သးသ့ညီကၣ်ကံး, ညီကၣ်ကံးဖိ လၢ 2025, ဘၣ်မနုၤလဲၣ်တၢ်ခါအံၤ နီၤပှၤထံဖိကီၢ်ဖိစ့ဒုးနီၤလဲၤကိးပံလီၤ. ဘၣ်ဆၣ်သနာ်က့ ထံကီၢ်အတၢ်ဘၣ်ယိၣ်န့ၣ်အိၣ်ဝဲ, ပဒိၣ်တမၤဘှါစှဲဘၣ်န့ၣ်ဧါနီၤ, ပဒိၣ်ဘှါစှဲတသ့ဘၣ် မ့ၢ်အတၢ်နီၣ်ဒီးကီၢ်ပယီၤဒ်လဲၣ် ဒီးမ့ၢ်အီၤလၢဒ်လဲၣ် မ့ၢ်အတၢ်နီၣ်ဒီး Cambodia ဒီး ဟုစ့ဒ်လဲၣ် ဘၣ်ဃးလၢသုးမုၢ်ဒိၣ်တၢ်တစဲးဘၣ်ဘၣ် ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်မ့ၢ်ဂ့ၤ ထံဖိကီၢ်ဖိ အတၢ်တစဲးဘၣ်ဘၣ်, ပှၤမၤ ပတပာ်မဲာ်ပာ်နါနၤဘၣ်တဘၢဘၢန့ၣ်ညါ, နတပာ်ဖျါထီၣ်နတၢ်ပှံာ်တဲာ်ချဲးကျဲၤမုၢ်ဆူနီတမံၤ အိၣ်ဝဲထဲလၢပှၤကမၤနးနၤခါဆူညါဒီး ထံကီၢ်န့ၣ် ကလဲၤကွံာ်ဝဲတဘျီတက့ၢ်တဘျီတက့ၢ်ခါဆူညါန့ၣ်, အဃိသတးန့ၣ် သုးမုၢ်ဒိၣ်အသနၢၣ်မ့ၢ်ဂ့ၤ, ဒီးပှၤကူၣ်ဘၣ်ကူၣ်သ့လၢအဟ့ၣ်ကူၣ်ညီနုၢ်တၢ်ဒီးအသိၣ်လိညီနုၢ်တၢ် အထုးထီၣ်လံာ် အတၢ်နဲၣ်ကျဲသ့ၣ်တဖၣ်လၢကီၢ်ကၠီၣ်တဲၣ်ကသူဝဲအဂီၢ်သ့ၣ်တဖၣ်န့ၣ် တထံၣ်ဃုဝဲဒၣ်ဒီးပဒိၣ်တဖုလၢအတၢ်စၢ်ပျဲၢ်ထဲးကသုးဒုးကပုာ်လုး တမၤတၢ်နီတမံၤဘၣ်, တထံၣ်ဃုဝဲဘၣ်. တၢ်ခံကပၤန့ၣ် တၢ်စိတၢ်ကမီၤအဒိၣ်တကပၤမ့ၢ်ဟဲထီထီၣ်သးဒီး တၢ်ကူၣ်ဘၣ်ကူၣ်သ့တကပၤမ့ၢ်ဟဲထီၣ်ခါန့ၣ် နဆိကမိၣ်ပျးဝဲဒီပုၢ်ဝဲၢ်နီၤ, ဆိကမိၣ်ပျးဝဲသု, သနာ်က့ ဖါတံၢ်တဂၤလၢအမ့ၢ်ကီၢ်ခိၣ်အပၢ်တဂၤလၢအဒိၣ်စိဒိၣ်မီၤကတၢၢ်ခါအံၤန့ၣ် အဝဲဘှါစှဲတၢ်ဘျံးကဒါတၢ်ဂ့ၢ်တၢ်ကျိၤတၢ်ရဲၣ်တၢ်ကျဲၤခဲလၢာ်မ့ၢ်သ့ဒုး အဝဲဒၣ် ပဒိၣ်ကအိၣ်ဝဲတုၤလၢအထၢကတၢၢ်န့ၣ်လီၤ. ကျဲၤဝဲမ့ၢ်တသ့ဘၣ် မ့ၢ်တကျဲၤဘၣ် ဒ်အံၤဒ်လီၢ်လီၢ်န့ၣ် တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် ကကဲထီၣ်က့ၤဝဲလၢကီၢ်ကၠီၣ်တဲၣ်ပူၤတဘျီဒီး ကဘၣ်တၢ်ဆီတလဲဒီး ခိၣ်နၢ်ပဒိၣ်လၢအသီတဘျီကဒီး အဝဲယတၢ်ပဲာ်ထံနီၤဖးပီၢ်က့ၤ ပၢၤကီၢ်ခိၣ်ဖးဒိၣ်လၢအမ့ၢ် ဘျီၣ်ဝါကရူၢ်တဂၤ လၢပှၤပာ်ကဲအီၤလၢကီၢ်ကၠီၣ်တဲၣ်ဒီတဘ့ၣ်ညါ အတၢ်ဟဲပဲာ်ထံနီၤဖး အတၢ်ဟဲဟ့ၣ်ထီၣ်တၢ်ထံၣ် ဒီးတကးဒံးဘၣ် လိၤလီၤဝဲသးဒီးယတၢ်ပဲာ်ထံနီၤဖး လၢအပူၤကွံာ်တချံၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ နံၣ်ထီၣ်သီ အတၢ်ဆိၣ်ဂ့ၤဆိၣ်ဝါ အတၢ်အ အီၣ်ကုးအီပှဲၤ အတၢ်ပူၤဖျဲးဒီးတၢ်ဆူးတၢ်ဆါကလုာ်ကလုာ် ကလီၤဘၣ်ဝဲဒၣ်လၢဒီပုၢ်ဝဲၢ်ကညီဖိကိးဂၤဒဲးအလိၤ ပှဲၤဒီးတၢ်ယူးယီၣ်ပာ်ကဲအါ. တၢ်ဘျုး.